ကဲတဟါညါအံၤ ပကဒုးသ့ၣ်နီၣ်လီၤက့ၤပသး, ဒုးအိၣ်သူၣ်လီၤပသးဒီးယွၤကလုၢ်ကထါ, ဖဲလၢပဘါထုကဖၣ်န့ၣ် ဆိကမိၣ်ဘၣ်ဃးတၢ်ဝဲ, ယွၤကလုၢ်ကထါ ဖဲလဲၣ်တတီၤလဲၣ်, ပအဲၣ်ဒိးလၢအကလၢထီၣ်ပှဲၤထီၣ်န့ၣ်, အဝဲန့ၣ် ယဃ့ကညး, ယအဲၣ်ဒိးမၤ, ခီပညီန့ၣ် ပအဲၣ်ဒိးလၢ ပကဘါပတၢ်ထုကဖၣ်န့ၣ် ကမ့ၢ်တၢ်ထုကဖၣ်လၢ စံးဘၣ်စံးစီၤ ဒီးကမ့ၢ်တၢ်ထုကဖၣ်လၢ အဘၣ်ဝဲ, ဒီးကမ့ၢ်တၢ်ထုကဖၣ်လၢအိၣ်ဒီးအစိကမီၤ, အဃိန့ၣ် အဆိကတၢၢ်န့ၣ် တၢ်ပနီၣ်တဂ့ၤ, ဒုးအိၣ်သူၣ်လီၤပသးဒီးယွၤကလုၢ်ကထါ, နီၢ်ကီၢ်န့ၣ် အိၣ်သၢထံၣ်ညါမးနီၤ, ဒုးအိၣ်ကွဲးလီၤသးဒီးယွၤကလုၢ်ကထါ, ဒီးယွၤကလုၢ်ကထါန့ၣ် မ်ကသူၣ်လီၤသးလၢသုပူၤ, ဒီးယွၤကလုၢ်ကထါန့ၣ် မ်ကဆီတလဲက့ၤသု အသၢမံၤ, ကဲ, တနံၤညါန့ၣ် ပကမၤလိ အ့းဖ့းစူး ဆၢဒိၣ် 6 ဆၢဖိ 10 တုၤလၢ 20 န့ၣ်, အဝဲဒၣ် ပဃ့ကညးလၢ တံာ်သးကဖး 10 တုၤလၢ 14 န့ၣ်, တီနကလုၢ်န့ၣ် အ့းဖ့းစူး ဆၢဒိၣ် 6 ဆၢဖိ 10 တုၤလၢ 14, တၢ်ကတိၤလၢခံကတၢၢ်, ယပုၢ်သ့ၣ်ဝဲၢ်သ့ၣ်ဧၢ, အိၣ်ဆူၣ်အိၣ်ချ့လၢကစၢ်အပူၤ, ဒီးလၢအဝဲဒၣ်အစိကမီၤအဂံၢ်အဘါအပူၤတက့ၢ်. သိးဒီးယွၤ အတဲဝဲဒၣ်, ပုၢ်သ့ၣ်ဝဲၢ်သ့ၣ်ဧၢ, စီၤပီလူးတဲဝဲ, အိၣ်ဆူၣ်အိၣ်ချ့လၢယွၤအပူၤန့ၣ်, တၢ်တခါအံၤ မ့ၢ်သုဆိကမိၣ်ဘၣ်ယၤ, အဝဲ အိၣ်ဆူၣ်အိၣ်ချ့လၢယွၤအပူၤန့ၣ်, အဝဲအဂၤတမံၤန့ၣ် တဒၣ် အဝဲဒၣ်အစိကမီၤအဂံၢ်အဘါအပူၤတက့ၢ်. အိၣ်ဆူၣ်အိၣ်ချ့လၢယွၤအပူၤ, ဒီးအိၣ်ဆူၣ်အိၣ်ချ့လၢယွၤအဂံၢ်အဘါအပူၤ, တၢ်တခါအံၤန့ၣ် မ့ၢ်သုပလၢ်ဘၣ်ဒံးဧါ, ဖးစဲးဒံး, မ့ၢ်ဒၣ်, သိးဒီးယွၤအစုကဝဲၤခဲလၢာ်, ဒ်သိးသုတတြီမုၣ်ကီၤလံၢ်အတၢ်လီတၢ်ဝ့ၤကသ့န့ၣ်တက့ၢ်. အဂ့ၢ်ဒ်အံၤ, တမ့ၢ်ဘၣ်ပကနိဒီးတၢ်သွံၣ်ဒီးတၢ်ဖံးတၢ်ညၣ်ဘၣ်, မ့ၢ်လၢတၢ်အခိၣ်ဒီးတၢ်အစိကမီၤ, ဒီးအံၤတဃၣ်အတၢ်ခံးအကစၢ်, တၢ်နါအိၣ်လၢမူခိၣ်အလီၢ်တဖၣ်လီၤ. အဝဲတဲဘၣ် ပှၤကညီကျိာ်လီၤ, ဘၣ်ကဘျီဘျီန့ၣ် ပှၤမ့ၢ်တစဲးပၠးအီၤန့ၣ် ပနၢ်တပီ, အတဲဝဲဒၣ် ပကဘၣ်အိၣ်ဆူၣ်အိၣ်ချ့လၢယွၤအပူၤဒ်လဲၣ်, ပကဘၣ်အိၣ်ဆူၣ်အိၣ်ချ့လၢ, ပကဘၣ်အိၣ်လၢယွၤအစိကမီၤအပူၤဒ်လဲၣ်န့ၣ် တဲဒၣ် ခီဖျိလၢ မ့ၢ်လဲၣ် သိးထီၣ်ယွၤအစုကဝဲၤတဲဒၣ်, ယွၤအစုကဝဲၤန့ၣ်ကဲမး လၢကမၤနၢၤမုၣ်ကီၤလံၢ်တဲဒၣ်, ကဲ ပဝဲဒၣ်န့ၣ်တဲဒၣ် ပဘၣ်ဒုးတၢ် အတၢ်တခါလီၤတဲဝဲဒၣ်, အဂ့ၢ်ဒ်အံၤတဲဒၣ်, တမ့ၢ်ပကနိဒီးတၢ်သွံၣ်ဒီးတၢ်ဖံးတၢ်ညၣ်ဘၣ်. အခီပညီန့ၣ် ပတၢ်ဒုးန့ၣ် အတမ့ၢ်တၢ်လၢပထံၣ်အီၤလၢမဲာ်ဘၣ်, အတမ့ၢ်လၢ ပထံၣ်အသွံၣ်ဘၣ်, ပတထံၣ်အညၣ်ဘၣ်, အဝဲမ့ၢ်မတဂၤလဲၣ်တဲဒၣ်, အမ့ၢ် တၢ်အခိၣ်နီၤ, အစိကမီၤအခိၣ်လၢအကဲဝဲဒၣ်မနုၤလဲၣ်, အဝဲအကဲမနုၤလဲၣ်, တၢ်ခံးတၢ်နၤကစၢ်, တၢ်ဝံတၢ်နါကစၢ်, အဝဲမ့ၢ်ပှၤတဂၤန့ၣ်. အဃိန့ၣ် မ့ၢ်တဲလၢသူၣ်လၢသးန့ၣ် အမ့ၢ်မုၣ်ကီၤလံၢ်လီၤမး. ပတၢ်ဒုးန့ၣ် တမ့ၢ်ဝဲဒၣ်တၢ်သွံၣ်ဒီးတၢ်ညၣ်ဘၣ်, မ့ၢ်ဝဲဒၣ်မုၣ်ကီၤလံၢ်, မ့ၢ်ဝဲဒၣ်တၢ်ခံးတၢ်နၤကစၢ်, မ့ၢ်တၢ်ဝံတၢ်နါကစၢ်. အိၣ်ဆူၣ်အိၣ်ချ့လၢယွၤအပူၤတဲဝဲ, ပအဲၣ်ဒိးဂံၢ်ဘါ, အဲၣ်ဒိး ပကဘၣ်မၤဒ်လဲၣ်န့ၣ် ထဲလၢတၢ်အိၣ်လၢယွၤဂံၢ်ဘါအပူၤဒီး တၢ်အိၣ်လၢ အိၣ်ဆူၣ်အိၣ်ချ့လၢယွၤအပူၤလီၤ တဲဒၣ် ပကဒုးမုၣ်ကီၤလံၢ်န့ၣ် ကန့ၢ်န့ၣ် ဖးစဲးကဒ့ၣ်. မၤသးဒ်န့ၣ်ဒီး, ဟံးန့ၢ်ယွၤအစုကဝဲၤခဲလၢာ်, ဒ်သိးသုဆၢထၢၣ်လၢမုၢ်နံၤအအၢန့ၣ်ကသ့, ဒီးဒ်သိးသုမၤတၢ်ခဲလၢာ်ဝံၤဒီး သုကဆၢထၢၣ်တက့ၢ်. အဝဲတဲလီၤစဲက့ၤဒီး တဲဝဲဒၣ် ဟံးယွၤစုကဝဲၤ, ယွၤစုကဝဲၤ အဝဲတဲခံထံၣ်လံတဲဒၣ်, သိးထီၣ်ယွၤစုကဝဲၤ, ဟံးဃာ်ယွၤစုကဝဲၤ, လၢသုကဂဲၤဆၢထၢၣ်လၢမုၢ်နံၤအအၢသီ, တၢ်လၢမုၢ်နံၤအအၢသီန့ၣ် ပှ့ၤက့ၤဆၢကတီၢ်တက့ၢ်, အဂ့ၢ်ဒ်အံၤ မုၢ်နံၤမ့ၢ်အအၢသီလီၤ. သုနၢ်ဟူဘၣ်ယၤလံာ်စီဆှံတဆၢ, အဝဲန့ၣ် လံာ်အ့းဖ့းစူးတဲဝဲလီၤ. ဒီးအဂၤတမံၤန့ၣ် ယအဲၣ်ဒိးတဲပၠးသု, မုၢ်မဆါတနံၤညါအံၤန့ၣ် ဒ်သိးမဟါကပတဲသကိးန့ၣ် တၢ်လၢ ပမုၣ်ကီၤလံၢ်န့ၣ် အဝဲမၤတၢ်လၢမတၤတဂၤစိၤလဲၣ်, လၢနီၢ်အုၣ်စီၤအဒါစိၤလံ. တၢ်လဲၤထီၣ်လဲၤထီခဲအံၤ ဟီၣ်ခိၣ်တၢ်လဲၤထီၣ်လဲၤထီ ဝဲထံကီၢ်ဒိၣ်ထီၣ်သီထီၣ် ထံကီၢ်ဂ့ၤထီၣ်, ပှၤကညီလဲၤထီၣ်လဲၤထီ ကါဒီးတခိၣ်ဂ့ၤထီၣ် ကဘီယူၤဒီးဂ့ၤထီၣ်ချ့ထီၣ်, ဒ်လဲၣ်ဂ့ၤန့ၣ် နီၢ်သးတၢ်ကီတၢ်ခဲတခါအံၤန့ၣ် အအိၣ်လီၢ်လီၤ. ဒ်သိး အတဲဝဲဒၣ်ဒ်လဲၣ်, အဝဲတဲဒ်လဲၣ်, ပကဘၣ်သိးထီၣ်ယွၤစုကဝဲၤ ဒ်သိးပကဆၢထၢၣ်လၢမုၢ်နံၤအအၢအသီကန့ၢ်. အဃိန့ၣ် မုၢ်နံၤခါအံၤန့ၣ် နမ့ၢ်ကွၢ်ဂ့ၤ နမ့ၢ်အိးထီၣ်တၢ်ကစီၣ်သ့ၣ် အမ့ၢ်လီၤ. ခဲအံၤန့ၣ် တၢ်အိၣ်ထဲတၢ်အၢတၢ်သီလီၤ. နနၢ်ဟူထီၣ် နသးပ့ၤပိာ်လၢနကနၣ်တၢ်ကစီၣ်, ဘၣ်ကဘျီကဘျီန့ၣ် နကနၣ်လၢန့ၣ်ဒီး တၢ်အၢတၢ်သီ နကလၢ်လၢတၢ်အၢတၢ်သီ, နအိးထီၣ်ကွၢ် news နထံၣ်ထဲပှၤအီၣ်ဃုာ်အီၣ်တၢ် ပှၤတီၢ်သံလိာ်သးဒီးပှၤဖီၣ်ချၢ, မ့တမ့ၢ်ဘၣ်ဒီးပှၤခးလိာ်သးဒီး မ့တမ့ၢ်ဘၣ်ဒီးပှၤဒုးလိာ်သးယၤလိာ်သး, မုၢ်နံၤတခါအံၤ ကဲမ့ၢ်မုၢ်နံၤအအၢအသီလီၤ. အဃိန့ၣ် နမ့ၢ်ကွၢ်န့ၣ် နသးပ့ၤပိာ်အါထီၣ်, အဃိန့ၣ် ယွၤကလုၢ်ကထါမ့ၢ်တအိၣ်ဘၣ်န့ၣ် နမ့ၢ်တအိၣ်ဆူၣ်အိၣ်ချ့လၢယွၤအပူၤဘၣ်, ယွၤကလုၢ်ကထါအပူၤဘၣ်န့ၣ် အခီပညီန့ၣ် ပကဆၢထၢၣ်တန့ၢ်ဘၣ်, ခီတညီဘၣ် ပအဲၣ်ဒိးတဲန့ၣ် ဖးကတၢၢ်ဂ့ၤ. ဘၣ်ဆၣ်ဒ်န့ၣ်ဒီး ကံၣ်တုၤသူယီၢ်ဒ့ ဒီးတၢ်မ့ၢ်တၢ်တီ, ဒီးသိးဒီးတၢ်တီတၢ်လိၤအသကိး, ဒီးဖျီၣ်သူခီၣ်ဒီးတၢ်သးခုအကစီၣ်, ဘၣ်ဃးဒီးတၢ်ဃူတၢ်ဖိး အတၢ်ကတဲာ်ကတီၤ ဒီးဆၢထၢၣ်တက့ၢ်. စးထီၣ် 14 တုၤလၢ တုၤလၢပကဖးတဟါညါကတၢၢ်န့ၣ် အဘၣ်ဃးဒီးဝဲဒၣ်ဒီး တၢ်စုကဝဲၤတခါန့ၣ် ကဲမနုၤလဲၣ်န့ၣ် ပကမၤလိမ့ၢ်နီၤ. ကဲ ဝံသးစူၤ ပကအဲၣ်ဒိး ပဒီပုၢ်ဝဲၢ်မုၣ် အဝဲလၢအိၣ်ဖဲဖဲတဂၤဂၤယၤ အဝဲ အမုၣ်ဖီကဖးဒံး ဖးစဲး အ့းဖ့းစူး ဆၢဒိၣ် 6, လၢတၢ်ခဲလၢာ်အဖီခိၣ်န့ၣ် ဒ်သိးသုမၤလီၤပံာ်မုၣ်ကီၤလံၢ်အပျၢ်မ့ၣ်အူခဲလၢာ်လၢအီၤကသ့ဒီး, ဟံးထီၣ်တၢ်နာ်အကတီၤတက့ၢ်. ဒီးကုၢ်ထီၣ်တၢ်အုၣ်က့ၤခီၣ်က့ၤအခိၣ်ကုာ်သုး, ဒီးဟံးထီၣ်သးအနးလၢ အမ့ၢ်ယွၤကလုၢ်အကထါ, ကယဲၢ်တၢ်ဘါထုကဖၣ်, ဒီးတၢ်ဃ့တဲာ် လၢသုသူၣ်ကံၢ်သးလဲ, ဒီးသိးသီသပှၢ်ပှၢ်လၢတၢ်န့ၣ်အဂ့ၢ်, ဒီးဘါထုကဖၣ်န့ၢ်ပှၤစီဆှံခဲလၢာ်အဂီၢ်, ဒီးယဂီၢ်ဒ်သိးတၢ်အဲၣ်ထီၣ်ယထးခိၣ်ဒီး ယသးခူတလ့ၢ်, ဒ်သိးယကမၤဖျါထီၣ်တၢ်သးခုအကစီၣ်တၢ်ခူသူၣ်, လၢယမ့ၢ်အကလူးတဂၤလၢအဘၣ်တၢ်စၢဃာ်, ဒ်သိးယကစံၣ်တဲၤတဲလီၤအီၤခူတလ့ၢ်, ဒ်ယဂ့ၤစံၣ်တဲၤတဲလီၤအတၢ်အသိးန့ၣ်တက့ၢ်. အၤမ့ၣ်. အၤမ့ၣ်. ပမ့ၢ်တဲစဲးလၢ 14, 15, 16, 17, 18, 19 တုၤလၢ 20 န့ၣ်န့ၣ်, အဲၣ်ဒိးတဲဝဲန့ၣ် အဝဲဒၣ် အဲၣ်ဒိးတဲဝဲဖဲအံၤန့ၣ် တဲဝဲဒ်လဲၣ်န့ၣ် အကဲဝဲဒၣ်ဘၣ်ဃးဒီး ယွၤစုကဝဲၤန့ၣ်မ့ၢ်မနုၤလဲၣ်. အဃိဒီး သိးဒီးယွၤစုကဝဲၤ, စီၤပီလူးတဲဝဲ လၢနကမၤနၢၤ နကမၤလီၤပံာ်ကွံာ်မုၣ်ကီၤလံၢ်အပျၢ်မ့ၣ်အူန့ၣ် သိးထီၣ်ယွၤစုကဝဲၤ လၢနကမၤနၢၤ လၢနကမၤလီၤပံာ်ကွံာ်မုၣ်ကီၤလံၢ်အပျၢ်မ့ၣ်အူကသ့န့ၣ် တဲဒၣ်သိးထီၣ်ယွၤစုကဝဲၤ. ယွၤစုကဝဲၤန့ၣ် မ့ၢ်မနုၤလဲၣ် တဲဒၣ် နကကွၢ်ဖဲ အကဲဒၣ်ယွၤအကလုၢ်ကထါလီၤ. ဒီးအခံမံၤတမံၤန့ၣ်ဒၣ် နကဘၣ်ဘါထုကဖၣ်လီၤ. ဘါထုကဖၣ်လီၤ. 18 န့ၣ် တဲဝဲဒၣ်ဘါထုကဖၣ်, ဘါထုကဖၣ်လၢ ကိးကတီၤဒဲးတဲဝဲ လၢသုသူၣ်ကံၢ်သးလဲ စိာ်သီတပှၢ်ပှၢ်, ခီပညီန့ၣ် ဘါထုကဖၣ်, ဘါထုကဖၣ်လၢသုသူၣ်ကံၢ်သးလဲ စိာ်သီ, ဒီးတၢ်လၢစိာ်သီစံးတၢ်န့ၣ် တၢ်လၢပှၤစိာ်သီန့ၣ် ပှၤမၤမနုၤလီၤ. ပှၤတမံဘၣ်. ပှၤလဲၤ, နမ့ၢ်ကွၢ်ပှၤလဲၤစိာ်သီန့ၣ် ပှၤလၢလဲၤဘူၣ်ဘၣ်ပှၤစိာ်သီန့ၣ် သုကသ့ၣ်ညါဘၣ်လီၤ. ပှၤတမံဘၣ်. ပှၤအအိၣ်ခိးတၢ်, ခီပညီန့ၣ် လၢပှၤစိာ်သီတၢ်မး, ဒ်လဲၣ်ဂ့ၤတၢ်တခါအဲၣ်ဒိးတဲဝဲဒၣ်လၢ စိာ်ထီၣ်မဲာ်စိာ်ထီၣ်နါ ဘါထုကဖၣ်ထီဘိ, ဒီးအဂၤတမံၤန့ၣ် တဲဒၣ် ဖဲလၢပဘါထုကဖၣ်ကတီၢ်န့ၣ် တဲဒၣ်ဘါထုကဖၣ်န့ၣ်စ့ၢ်ကီးလၢ ပှၤစူၢ်က့ၤနာ်က့ၤတၢ်တဖၣ်အဂီၢ်, တကးဒံးဘၣ်န့ၣ် ပှၤစိာ်တၢ်သးခုကစီၣ်တဖၣ်အဂီၢ်တဲဒၣ်, ဒီးလီၤဆီစီၤပီလူးတဲ ဘါထုကဖၣ်န့ၣ်လၢယဂီၢ်အံၤ ဒီးဘၣ်မနုၤအဃိလဲၣ် အဝဲကဲပှၤစိာ်တၢ်သးခုကစီၣ်ဒီး ပတဲဒၣ်လၢကမၤဖျါထီၣ်တၢ်သးခုကစီၣ်အတၢ်ခူသူၣ် တၢ်လၢတၢ်သးခုကစီၣ်တၢ်ခူသူၣ်န့ၣ် ကဲမနုၤလဲၣ်န့ၣ် ပတဲသကိးလၢညါန့ၣ် တၢ်လၢတၢ်ခူသူၣ်ဝဲအံၤန့ၣ် ထဲလံာ်စီဆှံလီၤတဲဘၣ်ပှၤ မုၣ်ကီၤလံၢ်န့ၣ် ဟဲမၤဟးဂီၤတၢ်, မုၣ်ကီၤလံၢ်ဟဲဟုၣ်တၢ်, မုၣ်ကီၤလံၢ်ဟဲဘျၣ်တၢ်, ဟဲမၤသံတၢ်, မတဂၤမးတတဲပၠးဘၣ်. ထဲလၢလံာ်စီဆှံလီၤတဲဘၣ်ပှၤ တၢ်ခူသူၣ်ဝဲအံၤန့ၣ် ပှၤစဲအ့ဖိ ဃုထံၣ်ဒီးတဲဘၣ်ပှၤတမ့ၢ်ဘၣ်. ပှၤကူၣ်ဘၣ်ကူၣ်သ့ ဃုထံၣ်ဒီးတဲဘၣ်ပှၤတမ့ၢ်ဘၣ်. တၢ်ခူသူၣ်ဝဲအံၤန့ၣ် ထဲလၢတၢ်သးခုကစီၣ်လီၤ, လီၣ်ဖျါထီၣ် ထဲလၢယွၤကလုၢ်ကထါလီၤ. အဃိန့ၣ် တနံၤညါအံၤန့ၣ် ယအဲၣ်ဒိးလၢ ဖဲလၢသုဘါထုကဖၣ်န့ၣ် ဘါထုကဖၣ် ကအံၤ ဘါထုကဖၣ်လၢ ယွၤကလုၢ်ကထါန့ၣ် ကအိၣ်ကွဲးလိာ်သးလၢသုပူၤ, ကအိၣ်သူၣ်လိာ်သးလၢသုပူၤ, ဒီးကဆီတလဲက့ၤသုန့ဆၢၣ်. ထဲန့ၣ်မးန့ၣ် သုကမၤနၢၤမုၣ်ကီၤလံၢ်, သုကဂဲၤဆၢထၢၣ်လၢ မုၢ်နံၤအအၢအသီကန့ၢ်, ဒီးသုကမၤလီၤပံာ်ကွံာ်မုၣ်ကီၤလံၢ်ပျၢ်မ့ၣ်အူကန့ၢ်. ယနာ်လၢသုကနၢ်ဟူအီၤဂ့ၤဂ့ၤမးနီၤ. အဝဲ ဒ်လဲၣ်ဂ့ၤ နၢ်ဟူယၤဒီးနီၤ တံၤသး နၢ်ဟူယၤတံၤသး မ့ၢ်ဒၣ်နၢ်ဟူဒၣ်. အဝဲအံၤန့ၣ် ဖဲဖဲအံၤန့ၣ် တၢ်ဂီၤတခါအံၤ ပမုၢ်ကီး 14 တုၤလၢ 18, 14 တုၤလၢ 13 လဲၣ်, အဝဲန့ၣ် အဝဲတဲဘၣ်ပှၤတၢ်တခါအံၤ 17, 14 တုၤလၢ 17 န့ၣ် ယွၤအစုကဝဲၤန့ၣ် ကဲမနုၤလဲၣ်တဒၣ် ယွၤအစုကဝဲၤန့ၣ်ကဲ အဝဲပျးဝဲဒၣ်ပှၤသုးဖိတဂၤ, တၢ်လၢပှၤသုးဖိန့ၣ် လၢညါဒုးတၢ်န့ၣ် အိၣ်ဒီးမနုၤလဲၣ်, အိၣ်ဒီးခိၣ်ဖျီၣ်, တဲဒၣ် ပာ်ဖျါထီၣ်ဝဲဒၣ်မနုၤလဲၣ်, တၢ်စူၢ်တၢ်နာ်ကစၢ်ယ့ၣ်ၡူးခရံာ်, နခိၣ်သၣ်ဃံ နခိၣ်နူာ်ပူၤန့ၣ် နကဘၣ်သ့ၣ်ညါကစၢ်ယ့ၣ်ၡူးခရံာ်, နကဘၣ်နာ်ကစၢ်ယ့ၣ်ၡူးခရံာ် လၢနတၢ်အုၣ်က့ၤခီၣ်က့ၤကစၢ်, အဝဲန့ၣ် ဒ်သိးဒီး ခိၣ်ဖျီၣ်, တၢ်လၢ ခိၣ်သၣ်ဃံန့ၣ် ရ့ဒိၣ်မး, ဘၣ်မနုၤဃိလဲၣ် ပခိၣ်နူာ်အိၣ်ဖဲန့ၣ်, ဘၣ်မနုၤဃိလဲၣ် တၢ်ရ့ဒိၣ်ဖဲန့ၣ်အိၣ်, နခိၣ်သၣ်ဃံမ့ၢ်တဘှံးန့ၣ် နသံလီၤ, နမူတသ့အီၤ နခိၣ်နီၢ်ခိဒီတဂၤ, အဃိန့ၣ် သ့ၣ်ညါကစၢ်ယ့ၣ်ၡူးခရံာ်, ဒီးနခိၣ်နူာ်ပူၤန့ၣ် နာ်ကစၢ်ယ့ၣ်ၡူးခရံာ်, ဒီးသ့ၣ်ညါနတၢ်အုၣ်က့ၤခီၣ်က့ၤကစၢ်မ့ၢ်မတၤတဂၤ အဝဲန့ၣ် နမ့ၢ်သ့ၣ်ညါန့ၣ် နမ့ၢ်နာ်အီၤ မ့ၢ်လီၤတံၢ်န့ၣ် မုၣ်ကီၤလံၢ်န့ၣ် အကဃ့ၢ်ထီၣ်ကွံာ်လီၤ, မုၣ်ကီၤလံၢ်ကဃ့ၢ်ထီၣ်ကွံာ်လီၤ. အဃိန့ၣ် ပဂဲၤဆၢထၢၣ်လၢမုၢ်နံၤအအၢအသီအံၤန့ၣ် ပဘၣ်သ့ၣ်ညါပကစၢ်ယ့ၣ်ၡူးခရံာ်, ပတၢ်အုၣ်က့ၤခီၣ်က့ၤကစၢ်မ့ၢ် အဃိ ပမ့ၢ်သံကွၢ်သု, နမ့ၢ်သံန့ၣ် လီၤတံၢ်လၢ်, နကက့ၤလၢမူခိၣ်န့ၣ်, ပှၤတနီၤ ကစံးဆၢလၢ ယမၤတၢ်အၢဒံးဒီး ယတက့ၤထီၣ်ဘၣ်ဘၣ်ဒီး, ယမၤတၢ်အၢတဘျဲၣ်ဒီး ယတဘၣ်ဒီးမူခိၣ်ဘီမုၢ်တမ့ၢ်ယတၢ်ဘၣ်ဘၣ်ဒီး, တၢ်ဝဲန့ၣ် အတမ့ၢ်ဘၣ်, တဘၣ်မ့ၢ်ယၤန့ၣ်ဘၣ်. ယၤန့ၣ်လီၤတံၢ်လံ, ယနာ်ကစၢ်ယ့ၣ်ၡူးခရံာ်လံ, ခီဖျိလၢယနာ်ကစၢ်ယ့ၣ်ၡူးခရံာ်အဃိန့ၣ် ယမ့ၢ်ယွၤအဖိ, ယမ့ၢ်ယွၤအဖိအဃိန့ၣ် မူခိၣ်ဘီမုၢ်န့ၣ်မ့ၢ်ယတၢ်လီၤ. တၢ်တကျါန့ၣ်မ့ၢ်နီၤ ကဘၣ်အိၣ်ဒီးသုလီၤတံၢ်လီၤဆဲးလၢသုခိၣ်သၣ်ဃံပူၤ, အဝဲန့ၣ် မုၣ်ကီၤလံၢ်မ့ၢ်ခး sniper နာ်က့န့ၣ် ဒုၣ်ဒါမ့ၢ်ဟဲကျီနာ်က့န့ၣ် သုခိၣ်သၣ်ဃံန့ၣ် မ့ၢ်အိၣ်ဒီးခိၣ်ဖျီၣ်နီၤ, အတဘၣ်ဒိညီညီဘၣ်, အဲၣ်ဒိးတဲန့ၣ်မ့ၢ်နီၤ, တဘၣ်ဒိညီညီဘၣ်. အခဲအံၤန့ၣ် ပခိၣ်သၣ်ဃံပူၤန့ၣ် တၢ်မနုၤဟဲမၤတံာ်တာ်ဘၣ်အါမးလဲၣ်. ပခိၣ်သၣ်ဃံပူၤန့ၣ် အိၣ်ဒီးပတၢ်ဆိကမိၣ်, အခဲအံၤန့ၣ် မုၣ်ကီၤလံၢ်ဟဲပုၢ်နုာ်လီၤတၢ်ဆိကမိၣ်, မုၣ်ကီၤလံၢ်ဟဲပုၢ်နုာ်လီၤ အဝဲဒၣ်ပှၤကညီတၢ်ကတိၤ, မုၣ်ကီၤလံၢ်ဟဲပုၢ်နုာ်လီၤတၢ်ကိၢ်တၢ်ဂီၤ, မုၣ်ကီၤလံၢ်ဟဲပုၢ်နုာ်လီၤအဃိဒီး ပနီၢ်ခိဒီတဂၤဘၣ်ဒိ, ပလီၤဘှံးလီၤတီၤ, ပမၤတၢ်တကဲလၢၤ, ပမၤလိတၢ်တမုာ်လီၤ, အခီပညီန့ၣ် ပခိၣ်နူာ်တဘၣ်ဂီၢ်လီၤဘၣ်, ပခိၣ်နူာ်တဆှံလီၤဘၣ်, တကဆှီလီၤဘၣ်, အိၣ်မူလီၤတမုာ်လီၤဘၣ်, တၢ်တကျါန့ၣ်မ့ၢ်နီၤ. အဃိန့ၣ် ပကဘၣ်မၤကဆှီ, ပကဘၣ်, ပခိၣ်သၣ်ဃံန့ၣ် ကဘၣ်ဂၢၢ်ဘၣ်ကျၢၤ. ကဲ, ယတဲပၠးတဆံးတက့ၢ်လီၤမ့ၢ်နီၤ, တၢ်တခါကဲဝဲဒၣ်ပှၤသုးဖိတဂၤ အရ့ဒိၣ်ဒ်လဲၣ်မ့ၢ်နီၤ, ယနာ်လၢပှၤကနၢ်ပၢၢ်လီၤ. လၢအဝဲဒၣ်တၢ်လၢ ပှၤသုးဖိတဖၣ်အကူအသိးန့ၣ် အိၣ်ဝဲ, မုၢ်မဆါတနံၤညါအံၤနီၤ, သိးထီၣ်ဝဲဒၣ် တၢ်မ့ၢ်တၢ်တီအသကိးနီၤ. လၢညါန့ၣ် အိၣ်မး သုးလၢညါန့ၣ် နာ်မ့ၢ်က့ခဲအံၤန့ၣ် ပှၤမၤလၢဒ်သိးတကြီလီၤ. အခဲအိၣ်ဒံး တုၤလၢမုၢ်မဆါတနံၤ လၢသုးန့ၣ် အသုးကျါန့ၣ် ပှၤမၤဝဲလီၤ, ပှၤသိးဝဲ ဒီးပှၤမ့ၢ်ခးနၤလၢနသးနါပှၢ် သုတဘၣ်ဒိဘၣ်ထံး နပှ့ၤနကဖု ညီညီတဂ့ၤဒီး ခီပညီန့ၣ် တၢ်တခါနာ်က့အိၣ်ဒံး မုၢ်မဆါတနံၤညါ အတဲဝဲဒၣ် တၢ်မ့ၢ်တၢ်တီ အခီပညီန့ၣ် သ့ၣ်ညါ တၢ်မ့ၢ်တၢ်တီမ့ၢ်မနုၤလဲၣ်, တၢ်တီတၢ်လိၤမ့ၢ်မနုၤလဲၣ်. အဃိဒီး ကစၢ်ယ့ၣ်ၡူးခရံာ်အံၤတဲဝဲ ဖဲသုဘါထုကဖၣ်န့ၣ် ဒီးဘါထုကဖၣ်လၢတၢ်ဂၤတဂ့ၤနီၤ, ဘါထုကဖၣ်လၢဃုဆိယွၤအဘီအမုၢ်ဒီးအတၢ်တီတၢ်လိၤတက့ၢ်. ဒီးတၢ်ကပာ်ဖှိၣ်တၢ်န့ၣ်တဖၣ်ခဲလၢာ်လၢသုလီၤ. အဝဲန့ၣ် မးသဲအဆၢဒိၣ် 6 33 အဃိန့ၣ် သ့ၣ်ညါတၢ်တီတၢ်လိၤ ဒီးလၢပယီၤဒ့လိၤန့ၣ် သရၣ် ခီပညီန့ၣ် တၢ်မ့ၢ်တၢ်တီ အဝဲအံၤန့ၣ် တၢ်သ့ၣ်တဖၣ်အံၤ သုးကူသိးမး အဲၣ်ဒိးတဲဝဲဒၣ် တၢ်လၢနယီၤဒ့ကိးမ့ၢ်တအိၣ်ဘၣ်န့ၣ် နသုးကူန့ၣ်ကလီၤကွဲၢ်လီၤ. အဃိဒီးနတၢ်အိၣ်မူန့ၣ် တၢ်မ့ၢ်တၢ်တီမ့ၢ်တအိၣ်ဘၣ်န့ၣ် ခီပညီ တၢ်လၢအတမ့ၢ်တတီတဖၣ် နတၢ်အိၣ်မူန့ၣ် ကဟဲဖျါထီၣ်လၢ အတကဆှီဘၣ်, နတၢ်အိၣ်မူန့ၣ် ကဟဲဖျါထီၣ်အၢအၢသီသီ ရၢရၢစၢၤစၢၤ, ခီဖျိနတသ့ၣ်ညါတၢ်မ့ၢ်တၢ်တီလီၤ. ပှၤတနီၤနီၤန့ၣ် အဟးဃုတၢ်မ့ၢ်တၢ်တီတဘၣ်ဘၣ်မဲာ်ညါန့ၣ် အိၣ်မူလၢ အိၣ်မူအၢအၢသီသီလီၤ, ရၢရၢစၢၤစၢၤလီၤ. အဃိတၢ်အိၣ်မူတဖၣ်န့ၣ် တဲဝဲဒၣ် နတၢ်မ့ၢ်တၢ်တီမ့ၢ်တအိၣ်ဘၣ်န့ၣ် ကဟဲဖျါဒံး, နခါပာ်မ့ၢ်တအိၣ်ဘၣ်န့ၣ် ကမၤသးဒ်လဲၣ်. ခါပာ်မ့ၢ်တအိၣ်ဘၣ်ဒီး အဝဲဒၣ်သုးလၢညါဒီး တဲတဘၣ်ဘၣ်, အဝဲ ဖျီၣ်ကံၤဖိကအိၣ်ဘၣ် မ့ၢ်အိၣ်ဘၣ်ဒီး ကဲထီၣ်ဘၣ်. အဃိန့ၣ် ကဟဲဖျါထီၣ် ခီပညီန့ၣ် ကဟဲဖျါထီၣ် နတၢ်အိၣ်မူကဟဲဖျါထီၣ်ခဲလၢာ်လီၤ. တၢ်မ့ၢ်တၢ်တီမ့ၢ်တအိၣ်ဘၣ်န့ၣ် နတၢ်အိၣ်မူအအၢအသီသ့ၣ်တဖၣ်န့ၣ် ကဟဲဖျါထီၣ်လီၤ. တၢ်မ့ၢ်တၢ်တီမ့ၢ်အိၣ်ဒီး နတၢ်အိၣ်မူဒီးကဟဲဖျါထီၣ်မ့ၢ်တီလီၤ. ကဲတဲဒၣ် ဟံးထီၣ်သးအနးလၢအမ့ၢ်ယွၤကလုၢ်ကထါ တၢ်လၢနးတခါအံၤန့ၣ် အဝဲ တၢ်လၢဘီ ဒီ တၢ်လၢဘီန့ၣ် ပှၤမၤမနုၤလဲၣ်, ပှၤဒုးတၢ်, ပှၤမၤသံဒုၣ်ဒါ, ပှၤမၤသံ အဝဲဒၣ် ခီပညီန့ၣ် ဒုၣ်ဒါလၢအကဟဲမၤဒၢၣ်ပှၤ ကဟဲမၤနးမၤဖှီၣ်ပှၤ ကဲကျိန့ၣ်ပှၤမၤမနုၤလီၤ. ပှၤခးပှၤညီ, ဒ်န့ၣ်ဒီးဃဲၤနာ်က့ ပှၤမၤသံတၢ် ကနၣ်အံၣ်ပှၤမၤဝဲဒ်လၢကမၤသံတၢ်ညီညီမး, ဒ်န့ၣ်လီၤတဲဒၣ် ယွၤကလုၢ်ကထါမ့ၢ်အိၣ်မး, နတၢ်အိၣ်မူပူၤ ယွၤကလုၢ်ကထါမ့ၢ်အိၣ်မး နကဒုးတၢ်, နကမၤနၢၤတၢ် လၢနတၢ်အိၣ်မူပူၤ, ယွၤကလုၢ်ကထါမ့ၢ်တအိၣ်ဘၣ် နကမၤနၢၤမုၣ်ကီၤလံၢ်တန့ၢ်ဘၣ်. အဝဲန့ၣ် ကစၢ်ယ့ၣ်ၡူးခရံာ်လီၣ်ဖျါထီၣ်ဝဲသပှၢ်ကတၢၢ်လီၤ. ကစၢ်ယ့ၣ်ၡူး စီၤပီလူးတဲဝဲဒၣ်လံာ်စီဆှံတတီၤလၢပဖးပမၤလိတနံၤညါတဲဒၣ် သိးထီၣ်ယွၤအစုကဝဲၤ ဒ်သိးနတြီမုၣ်ကီၤလံၢ်အတၢ်လီတၢ်ဝ့ၤကန့ၢ်န့ၣ်, ဒီးသိးထီၣ်ယွၤအစုကဝဲၤ ဒ်သိးနဆၢထၢၣ်လၢမုၢ်နံၤအၢသီကန့ၢ်, တၢ်ဝဲန့ၣ်လီၤ. ယွၤကလုၢ်ကထါမ့ၢ်တအိၣ်ဘၣ်န့ၣ် နဂဲၤဆၢထၢၣ်လၢမုၢ်နံၤ နကဂဲၤဆၢထၢၣ်တညီဘၣ်. ဘၣ်မနုၤအဃိလဲၣ် မုၢ်နံၤတဖၣ်အံၤန့ၣ် အၢသီဒိၣ်မး အဝဲန့ၣ်, ဒီးဟံးထီၣ်တၢ်နာ်, တၢ်နာ်ကတီၤ လၢနကမၤ နကတြီကွံာ်မုၣ်ကီၤလံၢ် ကဲ, နခိၣ်သၣ်ဃံန့ၣ် သ့ၣ်ညါယွၤယိယိတဂ့ၤ, နာ်ကစၢ်ယွၤ, နာ်ကစၢ်ယွၤ, နမ့ၢ်နာ်ကစၢ်ယွၤန့ၣ် ကစၢ်ယွၤကကဲဝဲဒၣ်ပှၤလၢကတီၤတဘ့ၣ်လၢနဂီၢ်လီၤ. ယွၤကကဲကတီၤလၢနဂီၢ်လၢ စီၤဒၤဝံးတဲဝဲ, ယွၤမ့ၢ်ယလၢယလ့ဒီး ယွၤမ့ၢ်ယကတီၤ, ယွၤမ့ၢ်ပှၤလၢအတြီဆၢယၤလၢဒုၣ်ဒါ, နမ့ၢ်နာ်ကစၢ်ယွၤမးဒီး ယွၤကမ့ၢ်ပှၤလၢအတြီဆၢနၤလၢဒုၣ်ဒါလီၤ. ဒုၣ်ဒါမုၣ်ကီၤလံၢ်လီၤ. အဃိဒီးနကဘၣ်နာ်, တၢ်လၢမုၣ်ကီၤလံၢ်န့ၣ် အတသ့ၣ်ညါကစၢ်ယွၤဘၣ် တမ့ၢ်ဘၣ်သ့ၣ်ညါ, အတသ့ၣ်ညါကစၢ်ခရံာ်ဘၣ် တမ့ၢ်ဘၣ်သ့ၣ်ညါ, အသ့ၣ်ညါယွၤကလုၢ်ကထါ မ့ၢ်အသ့ၣ်ညါ, အသ့ၣ်ညါခဲလၢာ်လီၤ. အတနာ်ဝဲဘၣ်. အဃိဒီး အတနာ်ဝဲဘၣ်အဃိဒီး တကဲထီၣ်အတၢ်ဘၣ်, ဒီးတကဲထီၣ်တၢ်မၤစၢၤနီတမံၤဘၣ်လၢအဂီၢ်န့ၣ်. မ့ၢ်ပဝဲဒၣ်န့ၣ်န့ၣ် ယွၤကလုၢ်ကထါန့ၣ် ပဘၣ်နာ်အီၤ, ယွၤကလုၢ်ကထါန့ၣ် ပဘၣ်သ့ၣ်ညါကစၢ်ယ့ၣ်ၡူးခရံာ်, ယွၤကလုၢ်ကထါအဃိန့ၣ် ပကဘၣ်သ့ၣ်ညါတၢ်မ့ၢ်တၢ်တီ, ယွၤကလုၢ်ကထါအဃိန့ၣ် နာ်လၢယွၤကတြီဆၢန့ၢ်ပှၤဒုၣ်ဒါ, ယွၤကတြီဆၢန့ၢ်ပှၤ, ယွၤအိၣ်ဒီးပှၤ, ခီဖျိလၢယွၤကလုၢ်ကထါအဃိန့ၣ်, အဝဲန့ၣ်ဟံးထီၣ်တၢ်နာ်ကတြီဝဲန့ၣ်လီၤ. အဃိန့ၣ် နမ့ၢ်အိၣ်ဒီးတၢ်နာ်ကစၢ်ယ့ၣ်ၡူးခရံာ်ဒီး မုၣ်ကီၤလံၢ်ပျၢ်မ့ၣ်အူန့ၣ် နကမၤလီၤပံာ်ဝဲလီၤ. အဃိန့ၣ် ဖဲအံၤန့ၣ် တဲဝဲဒ်လဲၣ်, သိးထီၣ်ယွၤစုကဝဲၤခဲလၢာ် ဒ်သိးသုတြီမုၣ်ကီၤလံၢ်တၢ်လီတၢ်ဝ့ၤကန့ၢ်တက့ၢ်. ထံတၢန့ၣ်ဆှဲမး တဲဝဲဒၣ် တၢ်လၢမုၣ်ကီၤလံၢ်န့ၣ် အမၤမနုၤလီၤ. အိၣ်ဟဲလံၣ်တၢ်လီတၢ် ဟဲကွဲန့ၢ်တၢ် မုၢ်ကိၢ်တနံၤလၢအကတၢၢ်ဒီးအဝဲကမၤသံပှၤလီၤ. အဃိဒီး ယွၤကလုၢ်ကထါတၢ်မ့ၢ်တၢ်တီမ့ၢ်တအိၣ်ဘၣ်, ယွၤကလုၢ်ကထါအစိကမီၤလၢပပူၤမ့ၢ်တအိၣ်ဘၣ်, ပမ့ၢ်တသ့ၣ်ညါကစၢ်ယ့ၣ်ၡူးခရံာ်ဘၣ်, ပကဘၣ်တၢ်လံၣ်တၢ်လီန့ၢ်ပှၤ, ဒီးပကဘၣ်တၢ်မၤဟးဂီၤပှၤ, ဒီးမုၢ်နံၤအၢသီအပူၤန့ၣ် ပကလီၤဃံၤ, ဒီးပဂံၢ်ပဘါတအိၣ်ဘၣ်. လၢမုၣ်ကီၤစီၤပီလူးတဲဝဲလီၤဆီဆီတခါ မ့ၢ်သုနီၣ်ဘၣ်န့ၣ် တဲဝဲဒၣ် ဒီပုၢ်ဝဲၢ်သ့ၣ်ဧၢ တဲဒၣ် အိၣ်ဆူၣ်အိၣ်ချ့လၢကစၢ်ယွၤအပူၤ တဲဒၣ်. တၢ်တခါအံၤ သုကဘၣ်သ့အိၣ်မူကဲ, အိၣ်ဆူၣ်အိၣ်ချ့, ပှၤတနီၤနီၤဂံၢ်အိၣ်ဘါအိၣ်ပလၢ်တီၢ် နီၢ်ဒိၣ်နီၢ်ထီ နမ့ၢ်တအိၣ်ဆူၣ်အိၣ်ချ့ဘၣ်, လၢသူၣ်လၢသးတအိၣ်ဆူၣ်အိၣ်ချ့ဘၣ်. မ့မ့ၢ်ပဝဲဒၣ်လၢတဖၣ်န့ၣ် ပကဘၣ်အိၣ်ဆူၣ်အိၣ်ချ့လၢယွၤအပူၤ, အိၣ်လၢယွၤအစိကမီၤအဂံၢ်အဘါပူၤ, အဝဲန့ၣ်ပကဒုးမုၣ်ကီၤလံၢ်လီၤ. ပာ်ကဖၢလၢပသးတဂ့ၤ, မုၣ်ကီၤလံၢ်တပျံၤပဝဲဒၣ်နီတဂၤ. မုၣ်ကီၤလံၢ်မၤဟးဂီၤနၤယၤခဲအံၤ မၤဟးဂီၤဝဲသ့လီၤ. တၢ်လၢအဝဲပျံၤဝဲန့ၣ် မ့ၢ်ကစၢ်ယ့ၣ်ၡူးခရံာ်ဒီး ပတၢ်နာ်ကစၢ်ယ့ၣ်ၡူးခရံာ်ဒီး ဟံးဃာ်ယွၤကလုၢ်ကထါလီၤ. အဃိန့ၣ် ဖဲလၢသုဘါထုကဖၣ်န့ၣ် ဘါထုကဖၣ်လၢယွၤဧၢ, လၢပကစၢ်ယ့ၣ်ၡူးခရံာ်အမံၤန့ၣ်, ဒီးဒ်နကလုၢ်ကထါအသိးန့ၣ် မၤလီၤမၢ်ကွံာ်, တြီဆၢန့ၢ်ယၤမုၣ်ကီၤလံၢ်တၢ်ဝံၤတၢ်လီတၢ်ဝ့ၤတဖၣ်အံၤ ကလီၤပှီၢ်ကွံာ်ခဲလၢာ်, မုၣ်ကီၤလံၢ်ပျၢ်မ့ၣ်အူခဲလၢာ်ကလီၤပှီၢ်ကွံာ်န့ၣ်တက့ၢ်. ဘါထုကဖၣ်ဒ်န့ၣ် အဃိဒီးတနံၤညါန့ၣ် ပတဲသကိးတၢ်ဝဲအံၤန့ၣ် အိးထီၣ်ပနီၢ်သးန့ၣ်, ဖဲမုၢ်ကီၢ်ပတဲန့ၣ် မုၢ်မဆါတနံၤညါအံၤန့ၣ် ပှၤတနာ်ကစၢ်ယ့ၣ်ၡူးခရံာ်ဘၣ်အမဲာ်ညါန့ၣ် ပှၤမၤတသ့ၣ်ညါနီၢ်သး, နမ့ၢ်တနာ်, ခီပညီ နမ့ၢ်တသ့ၣ်ညါနီၢ်သး, နမ့ၢ်တသ့ၣ်ညါနီၢ်သး, နနီၢ်သးအမဲာ်မ့ၢ်တအိးထီၣ်သးဘၣ်န့ၣ်, နနီၢ်သးအမဲာ်မ့ၢ်တအိးထီၣ်သးဘၣ်န့ၣ် နတထံၣ်ဘၣ်. အဃိဒီးစီၤပီလူးတဲဝဲတနံၤညါတဲဒၣ်, အိးထီၣ်, အခီပညီန့ၣ် အိးထီၣ်သုမဲာ် သုကထံၣ်ဘၣ်လၢ ပဘၣ်ဒုးတၢ်န့ၣ် တမ့ၢ်ပဒုးပှၤကညီဘၣ်, တဲဝဲဒၣ် ပဘၣ်ဒုးမုၣ်ကီၤလံၢ်လီၤ. ပဘၣ်ဒုး ပဘၣ်ဂဲၤဆၢထၢၣ်လၢမုၢ်နံၤအအၢအသီလီၤ. မုၢ်နံၤလၢပဂဲၤဆၢထၢၣ်အံၤန့ၣ် အိၣ်ထဲတၢ်အၢတၢ်သီလီၤ. ဒီးမုၣ်ကီၤလံၢ်အိၣ်ထဲတၢ်လီတၢ်ဝ့ၤလီၤ. ကဲလၢ media ပူၤန့ၣ် တၢ်မ့ၢ်တၢ်တီန့ၣ် အမျးကယၤ တကဲမးတအိၣ်ဘၣ်. 99.9 မျးကယၤန့ၣ် အကဲတၢ်လံၣ်တၢ်လီလဲၣ်လဲၣ် လၢ media ပူၤန့ၣ်. အဃိန့ၣ် ဒ်သိးဒီး ပမ့ၢ်တဲ ပမ့ၢ်ဘၣ်တဲတတီန့ၣ် အဃိန့ၣ် တၢ်အါမးလီၤ. အဝဲဟဲအိၣ်ဖျါလၢကဃွဲန့ၢ်ပှၤ ကလီန့ၢ်ပှၤ, အဃိန့ၣ် တၢ်တခါအံၤန့ၣ် ပကဘၣ်အိးထီၣ်ပနီၢ်သးန့ၣ် နမ့ၢ်တၢ်လၢ နကမၤမူသးသမူတဖျၢၣ်န့ၣ် နမ့ၢ်ထံၣ်သးအတၢ်ကီတၢ်ခဲ နမ့ၢ်နအိးထီၣ်နီၢ်သးအမဲာ် အဝဲနမၤမူသ့လီၤ. နအဲၣ်ဒိးမၤမူသးသမူ နတသ့ၣ်ညါယဘၣ် နီၢ်သးတၢ်ကီတၢ်ခဲမ့ၢ်မနုၤလဲၣ်, သးတခီန့ၣ်မ့ၢ်မနုၤလဲၣ် နနၢ်တပၢၢ်ဘၣ်, မၤမူတန့ၢ်ဘၣ်. အဃိန့ၣ် တဒၣ် အိးထီၣ်ပနီၢ်သးအမဲာ် စီၤပီလူးတဲဝဲ တမ့ၢ်ပ ပလံာ်စီဆှံတဟါညါအံၤတဲဝဲ တမ့ၢ်ပဘၣ်ကနိဒီးတၢ်ဖံးတၢ်ညၣ်ဒီးတၢ်သွံၣ်တမ့ၢ်ဘၣ်တဲဝဲ, ပဘၣ်ကနိဒီးတၢ်ဝံတၢ်နါကစၢ်လီၤ. အဃိန့ၣ် အတဲဝဲဒ်လဲၣ်, ပဒုၣ်ပဒါန့ၣ် မ့ၢ်ဝဲဒၣ်မတၤတဂၤလဲၣ်, မ့ၢ်မုၣ်ကီၤလံၢ်လီၤ. အဃိဒီးထံၣ်သ့ၣ်ညါမုၣ်ကီၤလံၢ်ပျၢ်မ့ၣ်အူ, လၢပတၢ်အိၣ်မူပူၤန့ၣ် မုၣ်ကီၤလံၢ်ပျၢ်မ့ၣ်အူမ့ၢ်မနုၤလဲၣ်. တၢ်လၢပျၢ်န့ၣ် လၢသုမ့ၢ်ကွၢ်ဝဲတၢ်ဂီၤမူပူၤန့ၣ် ပှၤပျးဝဲဒ်အီၤ, ပှၤခးလီၤဒ်ဒီဒူၣ်ဒီဂီၢ်န့ၣ် မ့ၢ်လီၤဒ် မ့ၢ်တဘၣ်အီၤတဘိဘၣ်တဘိလီၤ. မုၣ်ကီၤလံၢ်နာ်က့ဒ်န့ၣ်လီၤ. အပျၢ်မ့ၣ်အူအိၣ်ကလုာ်ကလုာ်လီၤ. တၢ်လၢပအဲၣ်အီၤတခါ မ့ၢ်မနုၤလဲၣ်, အဝဲခးပာ်လီၤ. ဒ်သိးဒီးပကယံၤဒီးကစၢ်ယွၤမနုၤလဲၣ်, ဝဲသ့ၣ်ညါ အဝဲခးပာ်လီၤ ပျၢ်မ့ၣ်အူတဖၣ်န့ၣ်. အဃိဒီး နမ့ၢ်ကွၢ်က့ၤခဲအံၤန့ၣ် media တၢ်တကျါန့ၣ် ပျၢ်မ့ၣ်အူလီၤ. ဘၣ်ကဘျီဘျီန့ၣ် မၤယံၤပှၤဒီးကစၢ်ယွၤ, မၤယံၤပှၤဒီးကစၢ်ယွၤကလုၢ်ကထါ, ကဲအဂၤမနုၤလဲၣ်, ပှၤကညီတၢ်ကတိၤသ့ၣ်တဖၣ်, တဘျီတခီၣ်ဒီး ပကနၣ်ပှၤကညီတၢ်ကတိၤဒီး ပသးလီၤဘှံးလီၤဘှါဒီး လဲၤထီၣ်သရိာ်စိမိတမုာ်လၢၤဘၣ်, တၢ်တမုာ်နီတမံၤလၢၤဘၣ်. ဒီးပနၢ်ပှၤကညီကလုၢ်ဒီးပပျံၤတၢ်ဖုးတၢ် အအိၣ်ဒီး ကဲ ပျၢ်မ့ၢ်အူဒီဒူၣ် တၢ်လၢအလိၣ်ဒီးပှၤ, အဝဲ တၢ်တခါအံၤတအိၣ်ဒီးယၤဘၣ်, တၢ်တခါအံၤတအိၣ်ဒီးယၤဘၣ်, ပသးတမံဘၣ်, ပသးတမုာ်ဘၣ်, ပထိၣ်သတြီၤသးဒီးပှၤဂၤ, ဒီးမုၣ်ကီၤလံၢ်ပျၢ်မ့ၢ်အူဒီးန့ၣ် အိၣ်ကလုာ်လံလီၤ. လၢဟံၣ်ဖိဃီဖိပူၤ အ့ၣ်လိာ်သး ဆိးက့လိာ်သး, ဒီး တၢ်ဃူတၢ်ဖိးတအိၣ်လၢ တၢ်တကျါန့ၣ် မုၣ်ကီၤလံၢ်ပျၢ်မ့ၢ်အူလဲၣ်, နကဘၣ်မၤလီၤပံာ်အီၤလီၤ. ကဲ အဂၤတမံၤန့ၣ် သရၣ် 24 နၣ်ရံၣ်အတီၢ်ပူၤန့ၣ် သရၣ် သူၣ်လီၤပသးဒီးယွၤကလုၢ်ကထါ, တဟါညါအံၤတၢ်သၢမံၤလီၤ. တၢန့ၣ် အိးထီၣ်ပသးမဲာ်ထံၣ်ပဒုၣ်ပဒါအပျၢ်မ့ၢ်အူလၢကခးပှၤန့ၣ်, အိးထီၣ်ပသး, အိးထီၣ်ပသးမဲာ်. ခံန့ၣ် သရၣ် 24 နၣ်ရံၣ်အတီၢ်ပူၤန့ၣ် အိၣ်ဒုးအိၣ်သူၣ်လီၤပသးဒီးယွၤကလုၢ်ကထါလၢလၢပှဲၤပှဲၤ. လံာ်စီဆှံတဟါညါ 11 တဲဝဲဒၣ်, သိးထီၣ်ယွၤအစုကဝဲၤ ဒ်သိးသုတြီမုၣ်ကီၤလံၢ်တၢ်လီတၢ်ဝ့ၤကန့ၢ်တက့ၢ်. ကစၢ်ယ့ၣ်ၡူးခရံာ်အဝဲမၤနၢၤမုၣ်ကီၤလံၢ်န့ၣ် ခီဖျိလၢယွၤကလုၢ်ကထါလီၤ. အဝဲတဲယွၤကလုၢ်ကထါတဲဝဲဒ်အံၤ, ယွၤကလုၢ်ကထါတဲဝဲဒ်အံၤ, ယွၤကလုၢ်ကထါတဲဝဲဒ်အံၤ, အဝဲတဲဝဲယွၤကလုၢ်ကထါတဲဝဲဒ်အံၤဒ်အံၤဒ်အံၤလီၤ, မုၣ်ကီၤလံၢ်မၤအီၤတန့ၢ်ဘၣ်. အဃိန့ၣ် ယွၤကလုၢ်ကထါန့ၣ်လီၤ, ကဟ့ၣ်သုတၢ်စူၢ်တၢ်နာ်ခရံာ်အဂၢၢ်အကျၢၤလီၤ. မတဂၤမးကလုၢ်ကထါအမၤဂၢၢ်မၤကျၢၤသုသးတသ့ဘၣ်. ထဲကစၢ်ယွၤကလုၢ်ကထါ ကမၤကဒုးဆူၣ်ထီၣ်သုတၢ်စူၢ်တၢ်နာ်လၢကစၢ်ယ့ၣ်ၡူးခရံာ်န့ၣ်လီၤ. အဝဲန့ၣ် ယွၤကလုၢ်ကထါ. ကဲ ကတၢၢ်တမံၤန့ၣ် ဘါထုကဖၣ် စီၤပီလူးတဲဝဲ, ဘါထုကဖၣ်တပှၢ်ပှၢ်, ဘါထုကဖၣ် ဆိးသီဒီးဘါထုကဖၣ်တဲဝဲ. ကဲ တၢ်လၢနဘါထုကဖၣ်န့ၣ် သးပ့ၤနီၣ်တဂ့ၤ. ဘါထုကဖၣ်လီၤလၢနကစၢ်ဂီၢ်ဒီး ဘါထုကဖၣ်လၢသးသမူအဂီၢ်အံၤ, အဲၣ်လီၤနသးမ့ၢ်လီၤ, နကဘၣ်အဲၣ်စ့ၢ်ကီးသးသမူလီၤ. အဃိဒီး တၢ်လၢနဘါထုကဖၣ်န့ၣ် နမၤမူလီၤက့ၤနကစၢ်သးသမူလီၤ. နအိၣ်ဆူၣ်အိၣ်ချ့က့ၤလၢကစၢ်ယွၤအပူၤလီၤ. နအိၣ်ဆူၣ်အိၣ်ချ့လၢယွၤအစိကမီၤပူၤလီၤ. အဝဲန့ၣ်တၢ်ထုကဖၣ်. ပှၤလၢသ့ဘါထုကဖၣ် သးသ့သးခုလၢတၢ်ထုကဖၣ်န့ၣ် မ့ၢ်ပှၤအိၣ်ဆူၣ်အိၣ်ချ့လၢနီၢ်သး. ပှၤလၢတသ့ဘါထုကဖၣ်ဘၣ်န့ၣ် ကယီကယီန့ၣ် တသ့သးခုလၢတၢ်သးခုကစီၣ်အပူၤ လၢတၢ်ခီဖျိတၢ်ထုကဖၣ်ဘၣ်န့ၣ် ကယီကယီန့ၣ် မုၣ်ကီၤလံၢ်ပျၢ်မ့ၣ်အူတဖၣ်န့ၣ် ကခးအီၤလီၤ. ပျၢ်မ့ၣ်အူဒီဒူၣ်လီၤ. ယတဲမုၢ်ကီၤ အဝဲအိၣ်ဒီဒူၣ် ပျၢ်မ့ၣ်အူန့ၣ် ပှၤတနီၤနီၤန့ၣ် လၢပှၤလၢပအဲၣ် ပတၢ်အဲၣ်တီ ကဲပျၢ်မ့ၣ်အူသ့လီၤ. တဘျီတခီၣ်န့ၣ် ပအဲၣ်အီၤဒိၣ်မ့ၢ်ဒ်ကစၢ်ယွၤန့ၣ် တဘျီတခီၣ်န့ၣ် အဝဲတၢ်တကျါန့ၣ်အိၣ်မးနီၤ. အဝဲ တုၤဒၣ်လဲာ်လၢပထီၣ်သရိာ်စိမိတမုာ်လၢၤဘၣ်, တုၤဒၣ်လဲာ်လၢပကနၣ်ယွၤကလုၢ်ကထါတကဲလၢၤဘၣ်, တုၤဒၣ်လဲာ်ပထီဒါက့ၤကစၢ်ယွၤ ဒီးလၢခံလီၤဒီးပလီၤဃံၤ, ဒ်လဲၣ်ဂ့ၤဒီးသးပ့ၤနီၣ်တဂ့ၤနီၤ. ကဲ ဘါထုကဖၣ်တၢ်ကီခဲ ကဲထီၣ်က့ၤတၢ်စံးဆၢလီၤ. နမ့ၢ်ဘါထုကဖၣ်န့ၣ် တရၣ် တၢ်ကီခဲန့ၣ် ကကဲထီၣ်က့ၤတၢ်စံးဆၢလီၤ. အဃိဒီးခီဖျိလၢကစၢ်ယ့ၣ်ၡူးခရံာ်အမံၤမး, ခီဖျိလၢကစၢ်ယွၤကလုၢ်ကထါ, ခီဖျိလၢယွၤသးစီဆှံန့ၣ်, ဖဲလၢနဘါထုကဖၣ်န့ၣ် တရၣ် တၢ်ကီခဲတဖၣ်န့ၣ် ယွၤကဒုးကဲထီၣ်လၢတၢ်စံးဆၢလီၤ. အဃိဒီးတနံၤညါပကတဲပှဲၤအံၤလီၤ. ပတဲသကိးတၢ်ထုကဖၣ် forum သးပ့ၤနီၣ်တဂ့ၤ. ဘၣ်မနုၤလၢပဘၣ်ဘါထုကဖၣ်လဲၣ်န့ၣ်, တၢ်လၢပမၤန့ၢ်တၢ်အုၣ်က့ၤခီၣ်က့ၤဝံၤအလီၢ်ခံန့ၣ် တၢ်ခံမံၤတမံၤန့ၣ် မ့ၢ်တၢ်ထုကဖၣ်လီၤ. တၢ်ထုကဖၣ်လၢပကသးခုက့ၤလၢပတၢ်အုၣ်က့ၤခီၣ်က့ၤကစၢ်အပူၤန့ၣ်, ဒီးသၢမံၤတမံၤန့ၣ် တၢ်စိာ်တၢ်သးခုကစီၣ်လီၤ. ဒီးဒုးဒိၣ်ထီၣ်တၢ်မၢဖိ, ဒီးမၤမူက့ၤတၢ်အိၣ်ဖှိၣ်, ဒီးမၤမူက့ၤတၢ်သးခုကစီၣ်အပျီ, ဒီးမၤဟီၣ်ခိၣ်ဒီဖျၢၣ်တၢ်ဖျၢၣ်, ဟီၣ်ခိၣ်ဒီဖျၢၣ်တၢ်သးခုကစီၣ်တၢ်မၤ, အဝဲန့ၣ် တၢ်သ့ၣ်တဖၣ်အံၤ. အဃိန့ၣ် တဟါညါအံၤ ယအဲၣ်ဒိးဒုးသ့ၣ်နီၣ်လီၤပသး လၢညါယတဲသုထီဘိလီၤ. ယဘါထုကဖၣ်တဘၣ်ဘၣ်, ဒီးယတသ့သးခုလၢတၢ်ထုကဖၣ်အပူၤဘၣ်. ဒီးဘၣ်မနုၤလၢယဘၣ်ဘါထုကဖၣ်အံၤနၢ်တပၢၢ်, ယဘါထုကဖၣ်ဒီးယပျံၤတၢ်, ယဘၣ်ယိၣ်တၢ်, ယဘၣ်ယိၣ်လၢပှၤကဆိကမိၣ်ယၤကဲကဲန့ၣ် ယဘါထုကဖၣ်ဖးထီတဘၣ်ဘၣ်. ဒီးယဘါထုကဖၣ်, ပှၤမ့ၢ်မၢယၤ, ပှၤမ့ၢ်မၢယဘါထုကဖၣ်ဘျီဘျီန့ၣ် အဝဲယဘၣ်ဆိကမိၣ်တၢ်ဖးအါန့ၣ်, ဒ်လဲၣ်ဂ့ၤဒီး ဖဲလၢသ့ၣ်ညါက့ၤတၢ်သးခုကစီၣ်, သ့ၣ်ညါက့ၤယွၤကလုၢ်ကထါတၢ်စံးဆၢဒီး တၢ်ထုကဖၣ်န့ၣ် တမ့ၢ်တၢ်ဂၤဘၣ်. တၢ်ထုကဖၣ်န့ၣ်မ့ၢ်တၢ်ဃုဆိယွၤအဘီအမုၢ်, ယွၤတၢ်တီတၢ်လိၤ. တၢ်ထုကဖၣ်န့ၣ် မ့ၢ်မနုၤလဲၣ်, မ့ၢ်ဟံးဃာ်ယွၤကလုၢ်ကထါဒီးဒုးထီဒါမုၣ်ကီၤလံၢ်. တၢ်ထုကဖၣ်န့ၣ်မ့ၢ်မနုၤလဲၣ်, သးခုလၢကစၢ်ယွၤအပူၤ. တၢ်ထုကဖၣ်န့ၣ်မ့ၢ်မနုၤလဲၣ်, တၢ်လိၣ်ဘၣ်ယွၤဂံၢ်ဘါလၢကမၤနၢၤမုၣ်ကီၤလံၢ်. တၢ်ထုကဖၣ်န့ၣ်မ့ၢ်မနုၤလဲၣ်, တၢ်လိၣ်ဘၣ်ယွၤအစိကမီၤလၢကမၤလီၤပံာ်ကွံာ်မုၣ်ကီၤလံၢ်ပျၢ်မ့ၢ်အိၣ်. တၢ်ထုကဖၣ်မ့ၢ်မနုၤလဲၣ်, မ့ၢ်တၢ်လိၣ်ဘၣ်ယွၤတၢ်ဆိၣ်ဂ့ၤလၢထး. အဃိန့ၣ် ယဘါထုကဖၣ်လၢသုဂီၢ်ဒ်န့ၣ်လီၤ. အဲၣ်ဒိးလၢသုကသ့ဘါထုကဖၣ်, ဘါထုကဖၣ်တံၤသး ဖိနနူ အဝဲဒၣ် သုဝဲကိးဂၤဒဲး ဒီးယွၤအ့ထူ ဘါထုကဖၣ်, အဝဲဒၣ်အမူဖီ ဘါထုကဖၣ်, ဘါထုကဖၣ်လၢ ဟံးဃာ်ယွၤကလုၢ်ကထါ ယွၤတၢ်အၢၣ်လီၤ, အိၣ်ကွဲးသးဒီးယွၤကလုၢ်ကထါ. အဃိဒီးတနံၤညါအံၤန့ၣ် ပမၤလိတၢ်ဂ့ၢ်ဝဲလီၤ. ပကဘၣ် သိၣ်ထီၣ်ယွၤစုကဝဲၤဒီးဘါထုကဖၣ်လီၤ. သိၣ်ထီၣ်ယွၤစုကဝဲၤဒီးဘါထုကဖၣ်. အဃိန့ၣ် နမ့ၢ်သိၣ်ထီၣ်ယွၤစုကဝဲၤဒီးဘါထုကဖၣ်န့ၣ် မုၣ်ကီၤလံၢ်အပျၢ်မ့ၢ်အိၣ်ကလီၤပံာ်ဝဲလီၤ. လၢခံကတၢၢ် ယကတဲပျးသုတခါ မ့ၢ်သုဝဲတနွံန့ၣ် သုမၤန့ၢ်တၢ်ကစီၣ်ပှဲၤဘိးလဲၣ်ဒ်ယတသ့ၣ်ညါဘၣ်. ယမ့ၢ်ဘၣ်အုၣ်သး ယမ့ၢ်ဘၣ်တဲပျးသုန့ၣ် တနွံန့ၣ် ထဲလၢ တၢ်လၢဂီၤခီတၢ်ဘါ 5 နၣ်ရံၣ်တခီ 6 နၣ်ရံၣ်တၢ်ဘါကန့ၣ် တနွံတယုၢ်နီၤဝဲဒၣ်န့ၣ် တနွံန့ၣ် တၢ်ကစီၣ်န့ၣ် တနွံတဘိး လၢယကၠိန့ၣ် subject အိၣ်ဒၣ် 10 အဘ့ၣ် 10 ဘျဲၣ် အဝဲန့ၣ်အဘိးတၢ်ကစီၣ်ဒီးအိၣ်ဒီးဖဲန့ၣ်ဘိး 10 ဒီးလၢကၠိန့ၣ် အိၣ်ဒီး camp တၢ်သးခုကစီၣ်အ camp အဂီၢ်န့ၣ် တၢ်ကစီၣ်အိၣ်ဒီးတဘိဒီးလၢဂီၤခီဆၣ်ဖၢန့ၣ် တၢ်ကစီၣ်န့ၣ် တနံၤန့ၣ်အိၣ်တဘိဒီး အဝဲန့ၣ်အိၣ် 20 ဘျဲၣ်လံ, 20 ဘျဲၣ်လံ. ဒီးလၢတၢ်အိၣ်ဖှိၣ်ပူၤဒီး ဟဲက့ၤလၢတၢ်အိၣ်ဖှိၣ်ဒီး လၢမုၢ် 6 နံၤန့ၣ် မုၢ် 6 နံၤန့ၣ် တၢ်ကစီၣ်အိၣ်ဒီးဖဲန့ၣ်ဒီး လွံၢ်ဘိဒီး ပဘၣ်ကနၣ်လီၤ. ဂီၤခီတုၤလၢ 12 နၣ်ရံၣ် ဒီးလၢတၢ်အိၣ်ဖှိၣ်ပူၤ လၢမုၢ်အိၣ်ဘှံးနံၤန့ၣ် ဂီၤခီ 8 နၣ်ရံၣ်တခီတုၤလၢဟါလီၤခီ 5 နၣ်ရံၣ်န့ၣ် ဘါယွၤဒီးနံၤလီၤ. တၢ်ကစၢ်ယွၤကလုၢ်ကထါညါကွဲးနီၣ်န့ၣ် ယတဲနၤ တနွံတနွံတနွံန့ၣ် ယမ့ၢ်ထံၣ်လၢတစှၤဘိ အဝဲအံၤန့ၣ် အိၣ်လၢအလါလီၤနီၤ သၢဘိလံ. နမ့ၢ်ခံန့ၣ် လၢခံလီၤယက့ၤဆိကမိၣ်တၢ်တခါနၤ, ယွၤကလုၢ်ကထါယမၤန့ၢ်ပၢပှဲၤညါ အလဲၤအိၣ်ဖဲလဲၣ် တအိၣ်လၢယပူၤနီတဆၢလဲၣ်. ယက့ၤသမံသမိးလီၤယသးလီၤ. ယတဘါထုကဖၣ်ထွဲက့ၤခံဘၣ်. ယတသ့ဟံးဃာ်အီၤဘၣ်, ယတသ့သးခုလၢအပူၤဘၣ်, ယတသ့ဘါထုကဖၣ်စးထီၣ်ဖဲန့ၣ်လီၤ. ယပီၢ်ယၢ်လီၤက့ၤသး ယွၤဧၢ, ဘၣ်မနုၤလၢယတပလၢၢ်ဘၣ်နစိကမီၤဘၣ်လဲၣ်, တၢ်ဝဲအံၤလီၤမး. အဃိဒီး ယဘါထုကဖၣ် ယဟံးဃာ်လၢတၢ်အဂၤ, ယွၤကလုၢ်ကထါလၢနဟ့ၣ်ယၤတနွံခံ အယုၢ် 20 30 အံၤန့ၣ် ယမ့ၢ်ဘါထုကဖၣ် ယမ့ၢ်ဟံးဃာ်န့ၣ် အစိကမီၤလဲၣ်လဲၣ်လီၤ. စးထီၣ်ဖဲန့ၣ်လီၤ ယမၤ ယပျီလဲက့ၤယတၢ်ထုကဖၣ်ဒီး ယွၤကလုၢ်ကထါတဖၣ်န့ၣ် အိၣ်တ့ၢ်လီၤ, နုာ်လီၤလီၤ. ကဲထီၣ်က့ၤတၢ်ဂံၢ်တၢ်ဘါ တၢ်စိတၢ်ကမီၤလၢယတၢ်အိၣ်မူပူၤလီၤ. အဃိဒီး ယွၤအိးထီၣ်တၢ်သးခုကစီၣ်အတြဲၤ, အဃိဒီးထံၣ်လိာ်သးဒီးသု, ထံၣ်လိာ်သးဒီးတၢ်သးခုကစီၣ်ပျီဖးဒီဒူၣ် တၢ်သးခုကစီၣ်လၢ အဝဲဒၣ်ကလုာ်ဒူၣ်သ့ၣ်တဖၣ် တၢ်သးခုကစီၣ်တၢ်မၤ, ထံၣ်လိာ်သးဒီးလံာ်စီဆှံကၠိ တၢ်သးခုကစီၣ်တၢ်မၤ, ထံၣ်လိာ်သးဒီး အဝဲဒၣ် ပှၤထံဂုၤကီၢ်ဂၤတၢ်သးခုကစီၣ်တၢ်မၤ, ခီဖျိမနုၤလဲၣ်, ဘါထုကဖၣ်ဟံးဃာ်က့ၤယွၤကလုၢ်ကထါလီၤ. ဒီးအဂၤတမံၤန့ၣ် ဖဲလၢမုၣ်ကီၤလံၢ်မ့ၢ်မၤတၢ်န့ၣ် ယသ့ၣ်ညါလီၤ. တၢ်ဝဲမုၣ်ကီၤလံၢ်တၢ်မၤ, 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 အကဲမနုၤလဲၣ်, ခီဖျိလၢယွၤကလုၢ်ကထါန့ၣ်ဧါ, ပဒိးန့ၢ်ဘၣ်ယွၤကလုၢ်ကထါန့ၣ်ဧါ. အဃိန့ၣ် မ့ၢ်သုဝဲဒၣ်တနွံသုကနၣ်အဘူးပှဲၤထံလၢာ်လၢယတဲတဘၣ်ဘၣ်. ကွၢ်ဖဲကမ့ၢ်န့ၣ် သးပ့ၤနီၣ်ဟံးဃာ်ခီဖျိလၢတၢ်ထုကဖၣ်တဂ့ၤ. ယပျးသု evidence ယပျးသု ယတလံၣ်သုဘၣ်. ယလံာ် ယလဲၢ်န့ၣ် ဒီဒူၣ် note တဖၣ်အိၣ်ဒီဒူၣ်, နာ်မ့ၢ်က့န့ၣ် လၢညါန့ၣ် ယတဲသု အတအိၣ်တ့ၢ်လၢယပူၤဘၣ်န့ၣ် ခီဖျိလၢမနုၤလဲၣ်. ယတသ့သးခုဟံးဃာ်အီၤလၢတၢ်ထုကဖၣ်ပူၤဘၣ်, ယတသ့က့ၤရဲၣ်လီၤကျဲၤလီၤက့ၤအီၤဖုၣ်ကိာ်ဖိဘၣ်, ဒီးတသ့တၢ်ဃ့ သံကွၢ်သံဒိးက့ၤကစၢ်ယွၤ တၢ်ဝဲမနုၤမနုၤ တၢ်တိၤမနုၤမနုၤ, အဃိဒီး တဘျီညါအံၤန့ၣ် အဝဲကစၢ်ယွၤဘျုးဖှိၣ်လီၤ. ယွၤကလုၢ်ကထါန့ၣ်တဲယၤကအံၤမး, ယွၤကလုၢ်ကထါန့ၣ် ကအံၤမး, ယွၤကလုၢ်ကထါကအံၤမး, ဒီးအိၣ်တ့ၢ်တခါတခါတခါ, တၢ်စံးဆၢတခါတခါ, တၢ်စံးဆၢလၢယတၢ်အိၣ်မူပူၤ, တၢ်စံးဆၢလၢပှၤဂၤအဂီၢ်, တၢ်စံးဆၢလၢသုအဂီၢ်, တၢ်စံးဆၢလၢတၢ်အိၣ်ဖှိၣ်အဂီၢ်, တၢ်စံးဆၢလၢတၢ်သးခုကစီၣ်တၢ်မၤပျီဝဲအဂီၢ်, တခါတခါတခါ ရဲၣ်လီၤဝဲတခါတခါ, အဃိဒီးပမၤတၢ်သးခုကစီၣ်န့ၢ်လီၤဒၣ်. အဃိဒီး တဘျီညါအံၤန့ၣ် ပှၤတနီၤမ့ၢ်သံကွၢ်ယၤ, သရၣ်ခဲမုၢ်ဆ့ၣ် နဘၣ်ဟ့ၣ်တၢ်ကစီၣ်နမၤသ့ဧါ. အ့စ့လီၤ. အဝဲဒၣ်သရၣ်လၢအဝဲ ဖဲပမၤသကိးတၢ်သရၣ်အိၣ်ဖဲတၢ်အိၣ်ဖှိၣ်သရၣ်ဖဲအံၤတဂၤ, မၤသရၣ်ဒိၣ်ဖဲတဂၤ, ပတဲသရၣ်ခဲမုၢ်ဆ့ၣ် နကဘၣ်ဟ့ၣ်တၢ်ကစီၣ်မး, ယတဲနၤလီၤဆဲးခံတကဲး, ယတဲဝဲဒၣ်လိၣ်ဘၣ်, ထီဘိန့ၣ် ready လီၤ. အဃိန့ၣ် ပှၤတဂၤလၢအိၣ်ဒီးယွၤကလုၢ်ကထါ ပှၤတဂၤလၢဘါထုကဖၣ်န့ၣ် ထီဘိန့ၣ် ready လၢကဒုးတၢ်ဒီးမုၣ်ကီၤလံၢ်, ထီဘိလီၤ, ready လီၤ. အဃိန့ၣ်သရၣ် ယကတဲက့ၤလၢခံကတၢၢ်လီၤ, လၢခံကတၢၢ်အလၢခံကတၢၢ်လီၤ. ယၤန့ၣ် တၢ်ကတိၤလၢခံကတၢၢ်အိၣ်အါအါမး, ပှၤလၢအသ့ဘါထုကဖၣ်ဟံးဃာ်ယွၤကလုၢ်ကထါန့ၣ် ကအိၣ်ဆူၣ်အိၣ်ချ့လီၤ. အသးကအိၣ်ဆူၣ်အိၣ်ချ့, အတၢ်ဆိကမိၣ်ကအိၣ်ဆူၣ်အိၣ်ချ့, အခိၣ်နူာ်ကအိၣ်ဆူၣ်အိၣ်ချ့, အတၢ်အိၣ်မူကအိၣ်ဆူၣ်အိၣ်ချ့, အတၢ်အိၣ်မူကထူးတီၤ ပှၤကညီလၢထူးတီၤလၢယွၤကလုၢ်ကထါရၢန့ၣ် အိၣ်ဆူၣ်အိၣ်ချ့နီၢ်နီၢ်လီၤ ပှၤရၢန့ၣ်. ဒ်သိးဒီး ယွၤဟ့ၣ်ထူလၢညါန့ၣ် အစ့တအိၣ်ဘၣ်, တအီၣ်ဘၣ်ကိၣ်ဘၣ်, တအီၣ်ဘၣ်တမနုၤလၢၤဘၣ်. လၢခံပှၤန့ၢ်ဘၣ်ယွၤကလုၢ်ကထါလီၤ ပှၤစ့တအိၣ်ဘၣ်န့ၣ် ဘၣ်နီတမံၤဘၣ်. အတၢ်ကီတၢ်ခဲဘၣ်အီၤန့ၣ် ဘၣ်နီတမံၤဘၣ်. တၢ်ဆူးတၢ်ဆါတၢ်မနုၤလဲၣ်, အတၢ်တၤတၢ်သ့ၣ်တဖၣ်ဘၣ်နီတမံၤဘၣ်. ဘၣ်မနုၤဃိလဲၣ်, ယွၤကလုၢ်ကထါနုာ်လီၤန့ၣ် ပှၤတဂၤလၢယွၤကလုၢ်ကထါမ့ၢ်တနုာ်လီၤဘၣ်န့ၣ် နဃါ နဒူ နကလၤ နတဲ နဆိၣ်နာ်က့န့ၣ် အတနုာ်လီၤဘၣ်, အတဆီတလဲအီၤဘၣ်. ထဲယွၤကလုၢ်ကထါမ့ၢ်နုာ်လီၤတဖျၢၣ်ဖျၢၣ်န့ၣ် ကဆီတလဲအီၤ. အဃိဒီး ယအဲၣ်ဒိးတဲသု, အိၣ်ဆူၣ်အိၣ်ချ့လၢယွၤကလုၢ်ကထါအပူၤ, အိၣ်ဆူၣ်အိၣ်ချ့လၢယွၤအစိကမီၤအပူၤ. တနံၤညါအံၤ စီၤပီလူးတဲဘၣ် ဟ့ၣ်ဂံၢ်ဘါဝဲဒၣ် အဝဲဒၣ် အ့းဖ့းစူး လၢခံကတၢၢ်လီၤနီၤ, တၢ်လၢအ့းဖ့းစူးဆၢဒိၣ် 6 အဝဲတဲဝဲဒၣ်, ပုၢ်သ့ၣ်ဝဲၢ်သ့ၣ်ဧၢ, အိၣ်ဆူၣ်အိၣ်ချ့လၢကစၢ်အပူၤတက့ၢ်, အိၣ်ဆူၣ်အိၣ်ချ့လၢယွၤကလုၢ်ကထါအပူၤတက့ၢ်, ဒီးအိၣ်ဆူၣ်အိၣ်ချ့လၢအစိကမီၤအဂံၢ်အဘါအပူၤတက့ၢ်. အဃိန့ၣ် သုမ့ၢ်သ့ဘါထုကဖၣ်ဒီး သုကအိၣ်ဆူၣ်အိၣ်ချ့နီၢ်ကီၢ်လီၤ. ဟံးဃာ်ယွၤကလုၢ်ကထါ, ပှၤတနီၤနီၤန့ၣ် အဂံၢ်အဘါအိၣ်လီၤ, ဒိၣ်တၢ်ဂ့ၤလီၤ, လၢသူၣ်က့သးလဲန့ၣ် ဖျါတဆူၣ်တချ့ဘၣ်န့ၣ်, ဘၣ်မနုၤဃိလဲၣ်, မုၣ်ကီၤလံၢ်ပျၢ်မ့ၣ်အူတဖၣ် အိၣ်အါမးလၢကမၤလီၤပံာ်ကွံာ်ပတၢ်အိၣ်ဆူၣ်အိၣ်ချ့. အၤမ့ၣ်. အဃိန့ၣ် သုခိၣ်သၣ်ဃံ စးထီၣ်လၢခိၣ်သၣ်ဃံတုၤလၢခီၣ်န့ၣ် သိးထီၣ်ယွၤစုကဝဲၤ, သိးထီၣ်ယွၤစုကဝဲၤ, ခိၣ်ဖျီၣ်, အဝဲဒၣ်နၢ်ကြီဒီးဆ့ကၤ, ကြီသးနါပှၢ် ခီၣ်ဖံး ခီၣ်ဖျီၣ် ခီၣ်ပာ် ခဲလၢာ်ကၠီပျီ, ယွၤကလုၢ်ကထါ, တၢ်ထုကဖၣ်, ဒီးကစၢ်ယ့ၣ်ၡူးခရံာ် နာ်ကစၢ်ယ့ၣ်ၡူး, မ်ကစၢ်ယွၤကမၤလၢထီၣ်ပှဲၤထီၣ်ကစၢ်ယွၤကလုၢ်ကထါလၢသုပူၤဒီး သုကအိၣ်ဆူၣ်အိၣ်ချ့လၢလၢပှဲၤပှဲၤတက့ၢ်. အၤမ့ၣ်. အၤမ့ၣ်. လဲၤလၢတံၤသး, မ့ၢ်ဒၣ်, မ့ၢ်ဒၣ်, နဂီၤစံၣ်ကဒါဘၣ်န့ၣ်, လဲၤလၢပလီၢ်ဆ့ၣ်နီၤ, စံးဘျုးဘၣ်သရၣ်ဒိၣ်ဘၣ်န့ၣ်လီၤ. ဒီးတဲ